နံၤလၢအဂ့ၤ တနံၤညါန့ၣ် တန့ၢ်ဟဲလၢတဂၤလီၤနီၤ, ပဟဲဝဲဒၣ်ခံဂၤနီၤ, နၤနကဲတဂၤလၢနနဲၣ်နပတိၤဂၤထံၣ်နီၤ. ကဲ ပကိးယၤမံၤကၠီၤတဲာ်လၢစီၤစးကျါနီၤ, ဒီးမ့ၢ်ပှၤကညီလၢစီၤဝံလူၣ်, ဒီးကိးလိာ်ကွဲလၢစီၤဝံစ့နီၤ. မ့ၢ်, နၤနကဲတၢ်မနုၤလဲၣ် နဟဲဖဲအံၤန့ၣ်. ယဲ လၢပဒိးတ့ဒိးဖျီသးဝံၤလံနီၤ, ပှၤခံဂၤအံၤန့ၣ်ဒီး ကဲစးမံဖရယါလီၤစးလံနီၤ, ဒီးဒိးတ့ဒိးဖျီသးဝံၤလံ. မ့ၢ်, ဒီးလၢအလဲၤပူၤကွံာ် လၢအပူၤကွံာ်န့ၣ်မး ဒီပုၢ်ဝဲၢ် ယတန့ၢ်တဲဖျါအါအါအီၤမး လၢယၤခံဂၤန့ၣ် ယဒိးတ့ဒိးဖျီသးလံနီၤ, ဒီးဒီပုၢ်ဝဲၢ်အါဂၤလၢနၢ်စၢၤပှၢ်တၢၢ်လၢ ကန့ၢ်ကွၢ်ဒီး video လၢပဒိးတ့ဒိးဖျီပသးခါန့ၣ်နီၤ, ဒီးတလါလၢအပူၤကွံာ်န့ၣ် ယတၢ်တချုးအါအါမး မ့ၢ်လၢပမၤဒ်လဲၣ်နီၤ. ပအိၣ်ဒီးတၢ်ကထဲကတီၤလီၤပသးနီၤ, လၢတၢ်ဒိးတ့ဒိးဖျီတၢ်လၢညါတၢ်ဆၢကတီၢ်တဂ့ၤလၢ ပကန့ၢ်မၤ video ဘၣ်နီၤ, ဒီးဝံသးစူၤဘၣ်က့နီၤ. မ့ၢ်, တလါလၢအပူၤကွံာ်န့ၣ် အိၣ်ဒီးတၢ်ကတဲာ်ကတီၤနီၤ, ဒီးတပိာ်ချုးအါအါနီၤ, ဒီးဘၣ်ဆၣ်ကးထီၣ်တၢ်တနံၤညါလၢအဆူမဲာ်ညါန့ၣ်, ဒီးဖဲလၢမဟါလါဒီးစ့ၢ်ကီးန့ၣ် ယဒိ video လၢနံၣ်ထီၣ်စီမ့ၢ်ဂ့ၤနီၤ, ယတၢ်အိၣ်ဒံးမး, ယဆိကမိၣ်လၢယကထါယွဲလီၤက့ၤအီၤန့ၣ်မး. စံးဘျုးက့ၤဒီပုၢ်ဝဲၢ်လၢပှၤဒီဒီဟ့ၣ်ဂံၢ်ဘါပှၤထီဘိနီၤ, ပကစးထီၣ်မၤအါထီၣ်က့ၤ video နီၤ, ဒီး တၢ်ဃုပှၤစ့ၢ်ကီး ကအဝဲဒၣ်ကကျဲးစၢးမၤအိၣ်လၢ Facebook စ့ၢ်ကီးနီၤ, နကတဲဒီးမံၤမံၤ ဝံသးစူၤ ก็ต้องขอบคุณคนที่ติดตามและก็ follow เพจนี้นะครับ ที่แบบอยู่ด้วยกันก็นานแล้ว ก็ขอบคุณที่ติดตามทุกคนนะครับ ขอบคุณมากครับ ค่ะ ก็ตอนนี้นะคะ ผึ้งก็แต่งงานแล้วเนาะ ก็หวังว่าหลายคนก็จะได้ดูคลิปของผึ้งนะคะ สำหรับคลิปวิดีโอแต่งงานเนาะ ก็ยังไม่ได้แจ้งให้ลูกเพจรู้นะคะ ว่าเราแต่งงานแล้วเนาะ แล้วตอนนี้เราก็จะพยายามทำคลิปวิดีโอมากขึ้นนะคะ แล้วก็สามีก็จะเข้ามาจอยด้วยนะคะ เนาะ ก็จะช่วยๆ กันนะครับ ก็ช่วยๆ กัน จะพยายามทำคลิปให้มากขึ้นเนาะ หลังจากก่อนที่ปีก่อน หมายถึงเดือนที่แล้วเนาะ ไม่ค่อยมี ใช่ ไม่ค่อยมีเวลาในการทำคลิป เพราะว่าเตรียมงานแต่งเนาะ แต่ตอนนี้ก็แต่งเสร็จเรียบร้อยค่ะ ก็จะพยายามทำคลิปวิดีโอให้มากขึ้นค่ะ เนาะ แล้วก็ฝากเพื่อนๆ follow แล้วก็เป็นกำลังใจให้ด้วยนะคะ ในการทำคลิปต่อๆ ไปค่ะ ဒီးမ်ကစၢ်ယွၤကဆိၣ်ဂ့ၤက့ၤဒီပုၢ်ဝဲၢ်ကိးနီၢ်ဂၤဒဲးနီၤ. ဒီးတနံၤညါန့ၣ် တၢ်မိၣ်ဟဲတဲ တဲကျၢၤဂ့ၤဒ်အံၤလီၤလီၤနီၤ, လၢ တမၤလၢတဂၤ ကမၤအါထီၣ်ဒီးတဂၤနီၤ, ဒီးယမၤကဲဝဲ ကဟဲတဲကျၢၤက့ၤဒီးလၢပဝဲဒၣ်န့ၣ် ပဒိးတ့ဒိးဖျီပသးလံနီၤ, ဘၣ်တနီၤနီၤန့ၣ် တသ့ၣ်ညါန့ၢ်ဝဲအမး, ဒီးစံးဘျုးက့ၤဒီပုၢ်ဝဲၢ်ကိးနီၢ်ဂၤဒဲးလၢ ဟ့ၣ်ဂံၢ်ဟ့ၣ်ဘါပှၤထီဘိဒီး ဟ့ၣ်ဂံၢ်ဟ့ၣ်ဘါယ page ဒီးကွၢ်ဒီးဝဲထီဘိနီၤ, မ်ယွၤဆိၣ်ဂ့ၤက့ၤဒီပုၢ်ဝဲၢ်ကိးနီၢ်ဂၤဒဲးနီၤ, တၢ်ဘျုး, မ်ယွၤဆိၣ်ဂ့ၤ, bye bye.